ဖဲလၢ 75 နံၣ်န့ၣ် ကစၢ်ယွၤအၢၣ်လီၤလၢအဝဲကမ့ၢ်ပၢ်တဂၤလၢ ပၢ်ဘၣ်ဆိၣ်ဂ့ၤလၢဟီၣ်ခိၣ်ချၢလီၤ. ဘၣ်ဆၣ်ဒီးကစၢ်ယွၤတမၤတၢ်လီၤလးနီတမံၤဘၣ်. မါလၢအဝဲဒိးန့ၢ်ဘၣ်လၢအမ့ၢ်နီၢ်စၤရဲတဂၤစ့ၢ်ကီး မ့ၢ်ပှၤတိၤဖိလီၤ. အဖိတအိၣ်ဘၣ်. တၢ်ကီဒိၣ်မးလၢအဝဲကကဲထီၣ်ဝဲဒၣ်ပၢ်တဂၤလၢဘၣ်ဆိၣ်ဂ့ၤဆိၣ်ဝါလၢဟီၣ်ခိၣ်တချၢလီၤ. ကစၢ်ယွၤကဆိၣ်ဂ့ၤအချံအသၣ်တဲဝဲ, လၢအမါလၢဒိးန့ၢ်ဘၣ်ဝဲတဂၤတအိၣ်ဒီးအဖိ, ယကဒိးန့ၢ်ဘၣ်ချံတၢ်ဆိၣ်ဂ့ၤဆိၣ်ဝါဒ်လဲၣ်. အဝဲသူၣ်ကိၢ်သးဂီၤတၢ်လီၤ. ဘၣ်တဘၣ်န့ၣ် အဝဲကအိၣ်ဒီးတၢ်သးဒံဝ့ၤဒံဝီၤလီၤ. ဘၣ်ဆၣ်သနာ်က့ တၢ်ဆၢကတီၢ်လၢကစၢ်ယွၤမၤကွၢ်န့ၣ်, တဲဝဲဒၣ်လံာ်စီဆှံပာ်ဖျါဝဲဒၣ်လၢ အသးနံၣ်အိၣ် 99 နံၣ်မး ကစၢ်ယွၤမၤဒုးသ့ၣ်နီၣ်ထီၣ်က့ၤအီၤတဘျီဒီး လၢယွၤတၢ်အၢၣ်လီၤဒီးလၢအဝဲကမ့ၢ်ဝဲဒၣ် ပှၤဘၣ်ဆိၣ်ဂ့ၤလၢ ကကဲထီၣ်ဝဲဒၣ်ပှၤအါကလုာ်အပၢ် လၢကစၢ်ယွၤကဟ့ၣ်အီၤအချံအသၣ်, ကစၢ်ယွၤမၤဂၢၢ်မၤကျၢၤထီၣ်က့ၤအတၢ်အၢၣ်လီၤ ဒုးသ့ၣ်နီၣ်ထီၣ်က့ၤအီၤတဘျီလၢ အဝဲကဒိးန့ၢ်ဘၣ်တၢ်န့ၢ်သါလၢအဖိခွါလၢအမ့ၢ်စီၤအံၤစဲးန့ၣ်လီၤ. လံာ်စီဆှံပာ်ဖျါဝဲဒၣ်လၢအနံၣ် 100 မးဒီး ဒိးန့ၢ်ဘၣ်ဝဲဒၣ်ဖိခွါဖိစီၤအံၤစဲးလၢအဂီၢ်, မါနီၢ်စၤရဲအိၣ်ဖျဲၣ်န့ၢ်အီၤန့ၣ်လီၤ. တၢ်ဆၢကတီၢ်သ့ၣ်တဖၣ်န့ၣ်ယံၤဒိၣ်မး ဒီပုၢ်ဝဲၢ်ဧၢ, တၢ်ဆၢကတီၢ်သ့ၣ်တဖၣ်န့ၣ်ယံၤဒိၣ်မး. အဃိသတးန့ၣ် နၤယၤပဝဲပှၤခရံာ်ဖိသ့ၣ်တဖၣ်လၢတနံၤညါအံၤ ပတၢ်ဘါထုကဖၣ်န့ၣ် တ့ၢ်စၢ်လီၤပဂံၢ်ပဘါတ့ၢ်, ကစၢ်ယွၤမၤကွၢ်ပှၤလၢတၢ်ဆၢကတီၢ်ဒံး. ပပှၤကညီအတၢ်ပၢၢ်ဆၢစးထီၣ်လၢ 1949 တုၤလၢ 2026 လံ, ပတထံၣ်ဘၣ်ဒီးကီၢ်သူလ့ၤဘၣ်. ပလဲၤခီဖျိတၢ်အၢဒိၣ်မး, တနီၤကျါန့ၣ် ပပှၤကလုာ် ပဖိဒံဖိသၣ် ပဖိပလံၤဖဲသ့ၣ်တဖၣ် ပမ့ၢ်တတဲက့ၤအီၤ ပမ့ၢ်တအိၣ်ဒီးမုၢ်နံၤဒိၣ်မုၢ်နံၤထီလၢပိာ်မုၣ်ကရၢမၤမ့ၢ်ဂ့ၤ, ပ KO မ့ၢ်မၤမ့ၢ်ဂ့ၤ, ဒုးသ့ၣ်နီၣ်ထီၣ်က့ၤ KNU Day, KNDO Day, မၤထူရၤ Day သ့ၣ်တဖၣ်န့ၣ် ပပှၤကလုာ်ဖိသ့ၣ်တဖၣ်လၢအိၣ်ဖျဲၣ်ဖဲန့ၣ် ကသါပ့ၤနီၣ်က့ၤပတၢ်စံၣ်စိၤတဲစိၤ, ဒီးပတၢ်ဆၢကတီၢ်တပှဲၤဘၣ်န့ၣ် ပကလီၤမၢ်ကွံာ်လၢတၢ်ပၢၢ်ဆၢလီၤ. အဃိသတးန့ၣ် ပဘၣ်စံးဘျုးပခိၣ်ပနၢ်သ့ၣ်တဖၣ်လၢဂဲၤလိာ် ဟံးဃာ်တၢ်ဆၢကတီၢ်လၢအိၣ်ဒီးအဝဲသ့ၣ် ဂၢၢ်ဂၢၢ်ကျၢၤကျၢၤ, အဃိသတးန့ၣ် တၢ်ဆၢကတီၢ်အတၢ်မၤကွၢ်ပူၤန့ၣ် နၤယၤပဝဲပှၤခရံာ်ဖိသ့ၣ်တဖၣ် နၤယၤကညီဖိသ့ၣ်တဖၣ် ပတဆၢမုၢ်လၢ်လၢ ပကလီၤတဲာ်ကွံာ်လၢကစၢ်ယွၤအတၢ်မၤကွၢ်ပှၤလၢ တၢ်ဆၢကတီၢ်ပူၤန့ၣ်ဘၣ်. ဒီးခံထံၣ်တထံၣ်န့ၣ် word text ဘၣ်ဃးဒီးတၢ်ကတိၤ တဲဝဲဒၣ် တၢ်ကတိၤအတၢ်မၤကွၢ် လၢလံာ်စီဆှံပူၤန့ၣ် လံာ်မးသဲအဆၢဒိၣ် 7 အဆၢဖိ 7 တဲဝဲဒၣ် ဃ့တၢ်တက့ၢ်ဒီး တၢ်ကဟ့ၣ်သုလီၤ. ဃုတၢ်တက့ၢ်ဒီးသုကထံၣ်န့ၢ်တၢ်လီၤ. ဒိသကိးတၢ်တက့ၢ်ဒီး တၢ်ကိးထီၣ်န့ၢ်သုဂီၢ်လီၤ. ကဲပဃ့လံ ကစၢ်ယွၤမၤကွၢ်ပှၤလၢတၢ်ကတိၤ, ကစၢ်ယွၤအၢၣ်လီၤတၢ်ဒီးပှၤလၢအတၢ်ကတိၤလီၤတံၢ်လီၤဆဲးလီၤ. နာ်က့ပဃ့အီၤ, ဘၣ်ဆၣ်ဒီးပမ့ၢ်ကွၢ်လၢလံာ် ဖဲလၢအပူၤန့ၣ် ကစၢ်ယွၤသူဝဲဒၣ်တၢ်ကတိၤသ့ၣ်တဖၣ်, ဒ်သိးပှၤကညီဖိကိးဂၤဒဲး ခိၣ်နၢ်ကိးဂၤဒဲး ကသန့ၤသးလၢအီၤ အါထီၣ်လၢအဝဲသ့ၣ်တၢ်အိၣ်မူပူၤ ဒီးယွၤလၤကပီၤကဖျါထီၣ်အဂီၢ်န့ၣ်လီၤ. နမ့ၢ်ဖးဖဲကီၤလၤဝါကျိာ်န့ၣ်ဒီး နကနၢ်ပၢၢ်အီၤစ့စဲဝဲလီၤ. ဘၣ်ဆၣ်ဒီးယတဲ ဘၣ်ဃးအါထီၣ်လၢ တၢ်ကတိၤလၢတၢ်မၤကွၢ်န့ၣ် ဟဲခီဖျိသးအ background ဒ်လဲၣ်, ဒ်သိးပဝဲပှၤကညီဖိသ့ၣ်တဖၣ် ပကနၢ်ပၢၢ်အီၤ, တၢ်ကတိၤအတၢ်မၤကွၢ်, ကဲ ပကကွၢ်လၢလံာ်စီဆှံပူၤ ဖဲဖဲစ့ၢ်ကီးဒုးပာ်ဖျါဝဲဒၣ်လၢ လံာ် 1 မိၤၡ့ အဆၢဒိၣ် 37 အဆၢဖိ 35, တမ့ၢ် 45 ဘၣ်, အဆၢဖိ 35 ပဒိအီၤကမၣ်တစဲးအိၣ်, အဝဲန့ၣ် ပာ်ဖျါထီၣ်ဝဲဒၣ်တၢ်ကတိၤ တဘျီတခီၣ်န့ၣ် ပဝဲခရံာ်ဖိသ့ၣ်တဖၣ်န့ၣ် ပအိၣ်ဒီး vision နီၤ, ပတၢ်ထံၣ် ပတၢ်ဆိကမိၣ်သ့ၣ်တဖၣ်, ပခိၣ်ပနၢ်လၢနီၢ်သးမ့ၢ်ဂ့ၤ နီၢ်ခိမ့ၢ်ဂ့ၤ အဝဲသ့ၣ်တဖၣ်န့ၣ် အိၣ်ဒီးအတၢ်မံမီၢ်, ပှၤသးပှၢ်လၢညါတဲဝဲဒၣ် ပှၤသးပှၢ်မံမီၢ်တၢ် ဖိသၣ်ထံၣ်လၢမဲာ်, မုၢ်တနံၤန့ၣ် ထိၣ်ဖးဒိၣ်ကယူၤစီၤပဖိပလံၤ, ခဲခါအံၤန့ၣ် ပယူၤပဒၢးဘၣ်ကဘီယူၤ, ပထံၣ်ဘၣ်လၢပမဲာ်လၢာ်လံ, တၢ်မံမီၢ်သ့ၣ်တဖၣ်လၢထီၣ်ပှဲၤထီၣ်, အဃိသတးန့ၣ် လၢလံာ်စီဆှံပူၤစ့ၢ်ကီး ပှၤတဂၤလၢကစၢ်ယွၤဃုထၢအီၤလၢအသးနံၣ် 17 နံၣ် ပှဲၤထီၣ်ဒီးကစၢ်ယွၤဒုးထံၣ်အီၤလၢ မုၢ်တနံၤန့ၣ် အဝဲကကဲထီၣ်ဘၣ်တၢ်ခိၣ်တၢ်နၢ်ဖးဒိၣ်တဂၤလၢအပှၤကလုာ်အဂီၢ်, ကကဲထီၣ်ဘၣ်တၢ်ခိၣ်တၢ်နၢ်ဖးဒိၣ်တဂၤလၢ ပှၤဟီၣ်ခိၣ်ဖိသ့ၣ်တဖၣ် ကအုၣ်က့ၤဝဲခီၣ်က့ၤဝဲအဂီၢ်, တၢ်ဒုးမံမီၢ်အီၤလၢတၢ်မံမီၢ်လီၤ. အဝဲန့ၣ်ပကသ့ၣ်ညါဘၣ်လၢစီၤယိၤသးဖိအိၣ်ဒီးအတၢ်မံမီၢ်ခံခါလီၤ. အတၢ်မံမီၢ်မုာ်ဒိၣ်မး ဒီပုၢ်ဝဲၢ်ဧၢ, ဝဲမံမီၢ်ဝဲဒၣ်မုၢ်တနံၤန့ၣ် ပကတဲအီၤဒ်တၢ်ဃဲၤပူအသိး, ဝဲလဲၤကိးဘုဒီးအပုၢ်အဝဲၢ်သ့ၣ်တဖၣ်လၢစံာ်ပျီပူၤန့ၣ်, မံမီၢ်ဝဲဒၣ်အဘုကဒိၣ်တကဒိၣ်န့ၣ် ဂဲၤဆၢထၢၣ် မ့မ့ၢ်အပုၢ်အဝဲၢ်အဘုကဒိၣ် 11 ကဒိၣ်န့ၣ် ဟဲတီၤလီၤ ဟဲဝးတရံးအဘုကဒိၣ်ဒီးတီၤလီၤလီၤ တဲဝဲဒၣ်. အဝဲတဲပၠးအပုၢ်အဝဲၢ်သ့ၣ်တဖၣ်လီၤ. ဟ့ၣ် ပုၢ်ဝဲၢ်သ့ၣ်တဖၣ်သးက့ၣ်အီၤလီၤ. ဘၣ်မနုၤအဃိလဲၣ်, ကစၢ်ယွၤဒုးထံၣ်အီၤလၢ မုၢ်တနံၤန့ၣ် အဝဲကကဲထီၣ်တၢ်ခိၣ်တၢ်နၢ်, ကစၢ်ယွၤဒုးထံၣ်အီၤလၢအတၢ်မံမီၢ် ဒီးခံထံၣ်တထံၣ်ဒီးအဝဲမံမီၢ်တၢ်, ဒီပုၢ်ဝဲၢ်ဧၢ, ယမံမီၢ်ဒံးတၢ်မံမီၢ်အဂၤတခါ, ယမံမီၢ်ဝဲဒၣ် ဆၣ်ဒီးလါ 11 ဖျၢၣ်န့ၣ် ဟဲတီၤလီၤလၢယမဲာ်ညါလီၤ. ဟ့ၣ် အပုၢ်အဝဲၢ်သ့ၣ်တဖၣ်သးဟ့အီၤအါထီၣ်ဒီး နကကဲစီၤပၤလၢပမဲာ်ညါဧါ, မ့မ့ၢ်တခီန့ၣ် နကကဲထီၣ်ပှၤဒိၣ်ပှၤထီဒီး ပကဘၣ်ဘါနၤဧါနီၤ. အပုၢ်အဝဲၢ်သ့ၣ်တဖၣ်သးက့ၣ်အီၤလီၤ. အဝဲဖဲအပှဲၤထီၣ် 17 နံၣ်န့ၣ် အဝဲအိၣ်ဒီးတၢ်မံမီၢ်ခံမံၤလၢ အတၢ်အိၣ်မူဆူညါန့ၣ် အဝဲကကဲထီၣ်ပှၤဒ်လဲၣ်တဂၤ ကစၢ်ယွၤဒုးထံၣ်အီၤလၢအတၢ်မံမီၢ်လီၤ. ဘၣ်ဆၣ်ဒီးအတၢ်မံမီၢ်န့ၣ်မုာ်ဒိၣ်မး, ဘၣ်ဆၣ်ဒီးတၢ်လၢအလဲၤခီဖျိဘၣ်ဝဲန့ၣ် ဘၣ်လဲၤခီဖျိဒ်လဲၣ်, ပှၤဆါအီၤဒ်ကုၢ်တဂၤအသိး, အပုၢ်အဝဲၢ်ဆါအီၤ 30 လၢစ့လၢပျၢၤန့ၣ် အ အဝဲသးနံၣ်အိၣ် 17 နံၣ်အဃိသတးန့ၣ် ပှၤဆါအီၤန့ၢ်အလုၢ်အပှ့ၤအိၣ်ထဲ 30 လီၤ. အပုၢ်ဝဲၢ်ဆါက့ၤအီၤ 30 ဘၣ်လဲၤခီဖျိတၢ်ဒ်ကုၢ်တဂၤအသိး, အတၢ်မံမီၢ်န့ၣ် လၢကကဲထီၣ်ဘၣ်တၢ်ခိၣ်တၢ်နၢ်, နာ်က့အတၢ်လဲၤခီဖျိဒီးအတၢ်မံမီၢ်န့ၣ် တလဲၤလိာ်သးဘၣ်. ဘၣ်ဆၣ်သနာ်က့ဝဲအိၣ်ဒီးတၢ်သူၣ်စူၤသးစူၤ, ဝဲတအိၣ်ဒီးတၢ်ထံၣ်ကမၣ်ဒီပုၢ်ဝဲၢ်သ့ၣ်တဖၣ်ဘၣ်. လဲၤခီဖျိဝဲ ဒ်အတၢ်မံမီၢ်အသိး ဝဲလဲၤခီဖျိဝဲတကလုာ်ကစီဘၣ်. မုၢ်တနံၤလၢလံာ်စီဆှံပာ်ဖျါထီၣ်ဝဲဒၣ် အယံာ် 25 နံၣ် လၢအပှဲၤထီၣ်အနံၣ် 30 န့ၣ် ကစၢ်ယွၤဒုးထံၣ်န့ၢ်အီၤ အတၢ်မံမီၢ်မၤလၢပှဲၤထီၣ်က့ၤအီၤန့ၢ်အီၤ, အဝဲပၢဝဲဒၣ်လၢကီၢ်အဲၤကူပတူးပူၤ ကဲထီၣ်ပှၤဒိၣ်ခံဂၤတဂၤလၢကီၢ်အဲၤကူပတူးပူၤလီၤ. စီၤယိၤသးဖိအဂ့ၢ် ပမ့ၢ်တဲအီၤလၢဘျဲးဘျဲးဘျီဘျီဒီးထီဒိၣ်မး. အဃိသတးန့ၣ် ဘၣ်သူတၢ်ဆၢကတီၢ်ယံာ်ဒိၣ်မး. တဘျီတခီၣ်န့ၣ် ပအိၣ်ဒီးနၤယၤပဝဲခရံာ်ဖိသ့ၣ်တဖၣ် ပကအိၣ်ဒီးပတၢ်မံမီၢ်စ့ၢ်ကီး. ဘၣ်ဆၣ်သနာ်က့ ပမံမီၢ်ခဲခါအံၤဒီး ပတလၢထီၣ်ပှဲၤထီၣ်ဘၣ်. ပှၤတဲဒိဝဲဒၣ်လၢညါ ပှၤတဲတၢ်လီၤနံၤတဂၤ အဝဲတစူၢ်ကွဲတနာ်ဝဲယွၤဘၣ်, ဒီးအဝဲတဂၤအံၤဒုးစူၢ်နာ်ယွၤ, လဲၤကွၢ်စုတိၤလၢသရၣ်ဒီး သရၣ်တဲအီၤ နစုတိၤဂ့ၤဒိၣ်မး, ဖိဒိၣ်, မုၢ်တနံၤနကကဲထီၣ်ဘၣ်ဝဲပှၤဒိၣ်ပှၤထီ ပှၤပၢတၢ်လီၤ. အဝဲနာ်အီၣ်ဝဲသရၣ်တဂၤကွၢ်လီၤဒီးအစုတိၤဒီးဂ့ၤကစီဒီလီၤ. ပှၤလၢအဝဲတဂၤဒုး အသရၣ်ကွၢ်အီၤဒီး နစုတိၤဒုးနးဒိၣ်မး, နကဘၣ်လုၢ်အီၣ်နသးသမူကီကီခဲခဲ, နကဘၣ်မၤတၢ်လၢတၢ်ဃၢတၢ်စ့ၤလီၤ. အဝဲတဂၤဒီးသးဟးဂီၤ နာ်က့ဒီးဟဲက့ၤစဲးမၤတၢ်လီၤ. အဝဲတဂၤအစုတိၤဂ့ၤဒီးတမၤတၢ်နီတမံၤလၢၤ. မုၢ်တနံၤလၢပှၤစုတိၤတဂ့ၤတဂၤ ကျဲးစၢးမၤတၢ်ကဲဘၣ်တၢ်ခိၣ်တၢ်နၢ်န့ၣ် ပှၤလၢအစုတိၤတဂၤအိၣ်ဒၣ်ဒ်လၢပှၤပတီၢ်မုၢ်ဖိလီၤ. အဃိသတးန့ၣ် ပတၢ်မံမီၢ်လၢအဒုးမံမီၢ်ပှၤ ဒုးထံၣ်ပှၤလၢမုၢ်တနံၤ ပကကဲထီၣ်တၢ်ခိၣ်တၢ်နၢ်န့ၣ် ပကစၢ်စ့ၢ်ကီးပာ်ဖျါထီၣ်လၢပကဘၣ်ကျဲးစၢးလီၤ. အဃိသတးန့ၣ် ပဝဲမိၢ်ပၢ်သ့ၣ်တဖၣ်စ့ၢ်ကီး အမူဒါဒိၣ်မးလၢပဝဲပဖိပလံၤသ့ၣ်တဖၣ်စ့ၢ်ကီး ပမ့ၢ်အိၣ်ဒီးတၢ်မုၢ်လၢ်လၢ အကကဲထီၣ်ပှၤဒိၣ်ပှၤထီဂ့ၤ အကကဲထီၣ်ဘၣ်ပှၤကူၣ်ဘၣ်ကူၣ်သ့ဂ့ၤန့ၣ် ပဘၣ်ထဲးဂံၢ်ထဲးဘါ ပိာ်ထီၣ်ထူၣ်သးလၢအဝဲသ့ၣ်မဲာ်ညါ, တူၢ်ဆါသးလၢအဝဲသ့ၣ်မဲာ်ညါဒီး အဝဲသ့ၣ်တဖၣ်ကကဲထီၣ်ဘၣ်ပှၤဖျိးစိန့ၣ်လီၤ. အဃိသတးန့ၣ် ယွၤကလုၢ်ကထါ သိၣ်လိပှၤတၢ် တဲပှၤတၢ် လီၤတံၢ်လီၤဆဲးဒိၣ်မး. မ့ၢ်လၢသၢခါတခါန့ၣ် character test တၢ်လၢပကဲထီၣ်တၢ်အိၣ်ဖှိၣ်သရၣ်ခိၣ်နၢ်မ့ၢ်ဂ့ၤ, ပကဲထီၣ်မိၢ်ပၢ်မ့ၢ်ဂ့ၤ, ပကဲထီၣ်ပပှၤကလုာ်ခိၣ်နၢ်မ့ၢ်ဂ့ၤန့ၣ် ကစၢ်ယွၤမၤကွၢ်ပှၤလၢ လုၢ်လၢ်သကဲးပဝး တၢ်မၤကွၢ်သ့ၣ်တဖၣ်, တၢ်မၤကွၢ်သ့ၣ်တဖၣ်ကါဒိၣ်ဒိၣ်မး. ကဲပတဲဒိ ပကဲတၢ်အိၣ်ဖှိၣ်သရၣ်တဂၤ, ပကဲဝဲဒၣ် သရၣ်လၢနီၢ်ခိမ့ၢ်ဂ့ၤ, ပှၤတဲပှၤမ့ၢ်တဘၣ်အီၤ ပဆိၣ်တပျုာ်အီၤဒီး ယဆိကမိၣ်န့ၣ် ကစၢ်ယွၤကဃုထၢပှၤဒၣ်ဧါ, တဃုထၢပှၤဘၣ်. ကစၢ်ယွၤမၤကွၢ်ဝဲဒၣ် တၢ်လၢခိၣ်နၢ်သ့ၣ်တဖၣ်န့ၣ် ကစၢ်ယွၤကဃုထၢအဂီၢ်န့ၣ် ကစၢ်ယွၤမၤကွၢ်အီၤလၢလုၢ်လၢ်သကဲးပဝး. ပစံးဘျုးကစၢ်ယွၤ လၢပသရၣ်သ့ၣ်တဖၣ် ဆ့ၣ်နီၤလၢပမဲာ်ညါအံၤန့ၣ် ကဲဘၣ်သရၣ် မ့ၢ်လၢမနုၤဃိလဲၣ်, ကစၢ်ယွၤမၤကွၢ်အီၤတၢ်သ့ၣ်တဖၣ် အဝဲသ့ၣ်လဲၤခီဖျိန့ၢ်အဃိသတးန့ၣ် ကဲထီၣ်ဝဲဒၣ်သရၣ်သမါသ့ၣ်တဖၣ်လီၤ. နၤယၤပဝဲဖိလံၤသ့ၣ်တဖၣ်န့ၣ် ပဘၣ်ယူးယီၣ်ပာ်ကဲအီၤ, ဒီးပဘၣ်အံးထွဲကွၢ်ထွဲအီၤ, ပဘၣ်ဒိကနၣ်အီၤ တသ့ဖဲအသ့ ဒ်တၢ်သ့တၢ်လၢ်အိၣ်ဒီးပှၤန့ၣ်လီၤ. ပမ့ၢ်အိၣ်ဒီး ပမ့မ့ၢ်တၢ်အိၣ်ဖှိၣ်ဖိတဂၤလၢပာ်ထီၣ်ထီအသးဒီး ပ character န့ၣ် ကလီၤစၢ်ဂ့ၤ, ဒီးကစၢ်ယွၤန့ၣ်တသူပှၤဘၣ်ဒီး ပတကဲဘျုးကဲဖှိၣ်ဘၣ်. အဃိသတးန့ၣ် လံာ်စီဆှံပာ်ဖျါဝဲဒၣ် စပံးမုၢ် အဒ့တဒ့လၢမ့ၢ်တအိၣ်ဘှံးဒီး စပံးအမုၢ်ဘၣ်န့ၣ် ကဘၣ်တၢ်ကျီတဲာ်ကွံာ်အီၤ ဒီးကဘၣ်တၢ်ဒွဲၣ်အူက့ၤအီၤလီၤ. အဃိသတးန့ၣ် တၢ်ကါဒိၣ်ဒိၣ်မးလၢပဝဲပှၤခရံာ်ဖိသ့ၣ်တဖၣ်စ့ၢ်ကီးန့ၣ် ကစၢ်ယွၤမၤကွၢ်ပှၤလၢ character test န့ၣ်လီၤ. အဃိသတးန့ၣ် တဲဝဲဒၣ် ဟ့ၣ်ဝဲဒိဝဲဖဲန့ၣ် စီၤၡမူၤအ့လး, စီၤၡမူၤအ့လးအတၢ်အိၣ်မူပသ့ၣ်ညါလီၤ. ပမ့ၢ်တဲအီၤဒီး ကထီတလၢဒီးပတၢ်စံၣ်တဲၤတဲလီၤတဝံၤဘၣ်. အဃိသတးန့ၣ် သၢ အဝဲဒၣ်န့ၣ် လွံၢ်ထံၣ်တထံၣ်န့ၣ် motivation test, motivation ကိးဒၣ်လၢ motivation test ဘၣ်ဃးလၢအဝဲဒၣ် တၢ်လၢ motivation န့ၣ် ပကတဲဒိလၢပှၤကညီလၢ သူၣ်ဆူၣ်သးဆူၣ် ပကတဲဒိလၢ ပယီၤကိးဒၣ်လၢ စိတ်အားထက်သန်မှု, အဝဲသးဆူၣ်န့ၢ်ပှၤဂုၤပှၤဂၤ, အသးသဟီၣ်ဆူၣ်န့ၢ်ပှၤဂုၤပှၤဂၤ, အမ့ၢ်ဘၣ်တူၢ်ဘၣ်တၢ်ကီဘၣ်တၢ်ကီကီခဲခဲသနာ်က့န့ၣ် အဝဲတပာ်ဒ့ၣ်ပာ်ကမၣ်ဘၣ်, အဝဲတူၢ်ဝဲကစုဒု, ဒီးအဝဲလဲၤခီဖျိဝဲန့ၣ် အဃိသတးန့ၣ် ကစၢ်ယွၤသူအီၤ ဒီးကစၢ်ယွၤဃုထၢအီၤန့ၣ်လီၤ. အဃိသတးန့ၣ် ပဝဲခိၣ်နၢ်သ့ၣ်တဖၣ်စ့ၢ်ကီး, ပဝဲတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်စ့ၢ်ကီး, ကျဲးစၢးကရၢခိၣ်နၢ်သ့ၣ်တဖၣ်စ့ၢ်ကီး ပဘၣ်ပလီၢ်ပသးလၢကစၢ်ယွၤမၤကွၢ်ပှၤစ့ၢ်ကီးပှၤလၢ motivation ထဲလီၤ. ဘၣ်တဘျီတခီၣ်န့ၣ် ပသူၣ်ဆူၣ်သးဂဲၤလီၤ, ပတဲတၢ်ပိၢ်တၢ်လီၤ, ပကျဲးစၢးမၤတၢ်လီၤ, နာ်က့ဒီးတဘျီတခီၣ်န့ၣ် ပှၤတဒိကနၣ်ပှၤဒီတဂၤဘၣ်ဒီး ပသးလီၤဘှံးလီၤဘှါက့ၤ ဖဲတၢ်အစုလီၤ. အဃိသတးန့ၣ် ယနီၣ်ထီၣ်ဘၣ်က့ၤလၢညါ ယထီၣ်ဝဲဒၣ် အဝဲဒၣ်လံာ်စီဆှံကၠိ BTh 2 န့ၣ် ပှၤဃုထၢယၤလၢ monitor ဒီး ပှၤတဲလၢ သရၣ်ကွဲးစိန့ၣ်တဲတၢ်သ့, တဲတၢ်ဘူၣ်, ဒီးဖဲန့ၣ်အခါန့ၣ် ပမၤလံာ်ဘၣ်တကဲတမှဲ, ဒီးပှၤဃုထၢဝဲလၢ monitor, ဒီး monitor ဒီးဘၣ်လၢအိၣ်ဘှံးနံၤတနံၤတခီန့ၣ် ပှၤမၤတၢ်စံးဘျုး ပ classmate အိၣ်ဝဲဒၣ်ဂၤ 60 ဘျဲၣ် ပှၤဟ့ၣ်လီၤယၤမူဒါလၢ ယကဘၣ်တဲဘၣ်ယ classmate ဒီး ပကဘၣ်လဲၤဘါယွၤလၢပှၤဟံၣ်လီၤ. ယကိးပှၤကညီဖိတဂၤဂၤဒီး ပှၤခိၣ်သးဃံဆါ ယလဲၤကိးတုၤလၢလီၢ်မံခိၣ် ပှၤမၤတပ့ၢ်ပှၤလုာ်ထီၣ်ဒီးယၤတဘ့ၣ် တနီၤကျါဆဲးဆါသးလီၤ. ပှၤ လံာ်စီဆှံကၠိဖိနာ်က့လၢကဘါယွၤအိၣ်ဒီဒူၣ်အံၤလီၤ. ဖဲပမၤလိတၢ်ဆၢကတီၢ်မးနီၤ. အဃိသတးန့ၣ် ယလဲၤဘါယွၤလၢပှၤဟံၣ်ပှၤညီဂၤ 60 ဘျဲၣ်န့ၣ် ပ classmate ပလဲၤတၢ်ထဲဃုဂၤလီၤ. ဖဲန့ၣ်ဆၢကတီၢ်ယထံၣ်လီၤက့ၤယသးဒီးယသးဆါအံၤဖးဒိၣ်ညါ, ယတဲဒၣ်လၢပဟဲက့ၤတုၤတၢ်အိၣ်ဖှိၣ်လီၤ ပတဲလီၤယမဲာ်ထံလီၤ, ယကဲ monitor ယဟီၣ်တဘျီနီၤ. အဃိသတးန့ၣ် တဘျီတခီၣ်န့ၣ် ပသးလၢ တၢ်သူၣ်ဆူၣ်သးဂဲၤသ့ၣ်တဖၣ်န့ၣ် တဂၢၢ်တကျၢၤလၢပသးပူၤဒီး ပထံၣ်လီၤက့ၤပတၢ်ကမၣ်, မ့မ့ၢ်နီၢ်တခီန့ၣ် တုၤမ့ၢ်ပညါအိၣ်ဒီးဒံး ပှၤကနၣ်တကနၣ်ဘၣ်ဆိလီၤ ပမၤလီၤ မ့ၢ်ဧါ. တၢ်ဆိၣ်ဂ့ၤဆိၣ်ဝါန့ၣ် ကစၢ်ယွၤဟ့ၣ်ပှၤလီၤ. ပမၤတၢ်လၢကစၢ်ယွၤလၤကပီၤအဂီၢ်လီၤ. ပတဘၣ်တ့ၢ်ဆံးလီၤပသးဘၣ်. အဃိသတးန့ၣ် တဘျီတခီၣ်လၢတၢ်အိၣ်ဖှိၣ်ပူၤမ့ၢ်ဂ့ၤ, လၢနီၢ်ခိမ့ၢ်ဂ့ၤ, ကစၢ်ယွၤမၤကွၢ်ပှၤလၢ motivation text ယစ့ၢ်ကီးန့ၣ်လီၤ. ဒီးယဲၢ်ထံၣ်တထံၣ်န့ၣ် the servant text တၢ်ခ့တၢ်ပှၤ ပမၤယွၤတၢ်မၤလံ, ကစၢ်ယွၤမၤကွၢ်ပှၤ မ့ၢ်ပှၤတဂၤအံၤန့ၣ် မၤယတၢ်မၤန့ၣ် လီၤဃးဒ်တၢ်ခ့တၢ်ပှၤတံၢ်တံၢ်နီၢ်နီၢ်တဂၤအသိးဧါ. ကစၢ်ယွၤမၤကွၢ်ပှၤ, နကတိၢ်နီၣ်ဘၣ်နတၢ်အိၣ်ဖှိၣ်ဖိအါမံၤအါမံၤလီၤ. ကတဲနၤ, ကဒုၣ်ဒွဲၣ်နၤ, ဘၣ်တဘၣ်န့ၣ် နလဲၤထံၣ်ဖဲကဘၣ်ဝဲတဲအီၤနဂ့ၢ်, တဲနီၤ, တဲနၤလၢန့ၣ် နနီၢ်သးဂ့ၢ်မ့ၢ်ကၢ်ဒုး, နသးဘၣ်ဖှီၣ်, နတအဲၣ်ဒိးစံၣ်တဲၤတဲအီၤ, နတအဲၣ်ဒိးလဲၤရ့အီၤလၢၤဘၣ်. အဝဲန့ၣ်နလီၤတဲာ်ကွံာ်လၢတၢ်ခ့တၢ်ပှၤအတၢ်မၤလံ. အဃိသတးန့ၣ် ပှၤမ့ၢ်တဲပှၤနာ်က့ပလဲၤနုာ်, လံာ်တၢ်ကတိၤဒိတဲဝဲဒ်လဲၣ်, စံးဆၢတၢ်မုာ်မုာ်န့ၣ် ဘိးဃၣ်ကွံာ်တၢ်သးထီၣ်လီၤ. ပှၤတဂၤဆိၣ်နၤလဲၤလိာ် နနံၤကမှံ နလုၢ်အီၣ်လုၢ်အီလဲၤလိာ်ဒုး ဆိၣ်ဝဲခံဘျီ ဆိၣ်ဝဲသးတလီၤဘၣ် ဆိကမိၣ်န့ၣ်နီၤ. အဃိသတးန့ၣ် ကစၢ်ယွၤမၤကွၢ်ဝဲဒၣ်တၢ်ခ့တၢ်ပှၤအသးသ့ၣ်တဖၣ်, ဒီးပကထံၣ်ဘၣ်လၢ ကစၢ်ယွၤမၤကွၢ်ဝဲဒၣ်တၢ်ခ့တၢ်ပှၤအသးန့ၣ်လၢဝံအ့လံယၤ, ပကထံၣ်ဘၣ်ဖဲလံာ်စီဆှံအဝဲဒၣ် 1 စီၤပၤအဆၢဒိၣ် 19, နမ့ၢ်ဖးဖဲန့ၣ် နကထံၣ်ဘၣ်ဝဲဒၣ်စီၤအ့လံယၤလီၤ. ကစၢ်ယွၤဃုထၢအီၤဒ်တၢ်ခ့တၢ်ပှၤစဲးနီၣ်တဂၤလၢ မုၢ်မဆါတနံၤန့ၣ်, ကၠိလၢအဝဲန့ၣ် ဘၣ်မနုၤဃိလၢပတဲအီၤဒ်န့ၣ်လဲၣ်န့ၣ် တဲဝဲဒၣ်, ထံၣ်ဘၣ်ဝဲဒၣ်တၢ်ဘူၣ်တၢ်ဘါအဂုၤအဂၤသ့ၣ်တဖၣ်လၢဟဲထီဒါအီၤဒီဒူၣ်ဒီထၢ, တၢ်ခ့တၢ်ပှၤအဂုၤအဂၤသ့ၣ်တဖၣ်လၢမၤတၢ်လီၤလးသ့, ဒီးတဲတၢ်ကဲထီၣ်အသးသ့လၢဟီၣ်ခိၣ်အံၤန့ၣ် ဒီဒူၣ်ဒီထၢ စီၤအ့လံယၤတဟ့ၣ်ဆူၣ်ဘၣ်. မ့မ့ၢ်တခီန့ၣ် စီၤအ့လံယၤပာ်ဖျါထီၣ်ဝဲဒၣ်ယွၤလၢအအိၣ်ဒီးအကဟုကညီၢ်တဂၤအတၢ်မ့ၢ်တၢ်တီ, တၤတၢ်ဒီးဝံသ့ၣ်တဖၣ် တဲဝဲဒၣ်, 450 ဒီးနၤတဂၤ, ဒီပုၢ်ဝဲၢ်ဧၢ, နသ့ၣ်နီၣ်ထီၣ်က့ၤဧါ. ပှၤကညီ 450 ကဲပဝဲပှၤခရံာ်ဖိသ့ၣ်တဖၣ်, ဘၣ်တဘၣ်န့ၣ် အဝဲဒၣ် ပှၤတဲဝဲကိၤဝဲဒၣ်လၢညါ ဒီး DKBA ကဲထီၣ်န့ၣ် gate သ့ၣ်တဖၣ်န့ၣ် နလ့လိာ်မဲာ်တဂီၢ်ကျဲပှၤစံးနၤလီၤ. ဒီးပှၤစံးပှၤစ့ၢ်ကီးလီၤ. ယဲယကဲပှၤခရံာ်ဖိနာ်က့, ယက့ၤတုၤပှၤမၤဒီးလုၢ်ဘီတဘိ ယဘၣ်မၤလုၢ်ဘီတဘိလီၤ. နမ့ၢ်တမၤလုၢ်ဘီတဘိ ပှၤကတီၢ်နၤယဲဒီးမ့ၢ်ဧါ. ယလ့လိာ်ဖဲန့ၣ် ပမၤဒီးလုၢ်ဘီတဘိ အစဲးကဲလိာ် ယဘံထဲန့ၣ်လုၢ်ဘီအံၤလီၤ. မ့ၢ်နီၢ်နီၢ်ယကဲပှၤခရံာ်ဖိလီၤ. မ့ၢ်နီၢ်ယဖျိလံာ်စီဆှံကၠိလီၤ. နာ်က့ဒီးယဟံးန့ၢ်လံာ်စီဆှံလၢ ကူၣ်သ့ဒ့ဂုၢ်ကစီဒ့ထိၣ်လွံၢ်, ယတဲအီၤန့ၣ် ယမၤအီၤလၢတၢ်မဲာ်ကဒါစ့ၢ်ကီးလီၤ. ဘၣ်ဆၣ်ဒီးမ့မ့ၢ်ဝံအ့လံယၤတမ့ၢ်ဒ်န့ၣ်ဘၣ်. အဝဲတၤတၢ်ဒီးဝံအဂၤ 450, 450 ဂၤန့ၣ်လၢ ယွၤလၢယစူၢ်က့ၤနာ်က့ၤအီၤတဂၤ မ့ၢ်တီလီၤ. မ့ၢ်သနာ်ဘၣ်ဒီးမၤကွၢ် ဝဲတၤတၢ်ဒီးဝဲ လၢတၢ်လုၢ်လီၤ. လံာ်စီဆှံပာ်ဖျါဝဲဒၣ် ပှၤ 450 တုၤမ့ၢ်တၢ်ဆၢကတီၢ်ဘၣ် ဝံအ့လံယၤဟ့ၣ်အီၤတၢ်ဆၢကတီၢ် မၤဝဲတန့ၢ်ဘၣ်. ဝံအ့လံယၤမၤဝဲန့ၢ်, မၤနၢၤကွံာ်ဝံ ဂၤ 450, တဲပှၤဂီၢ်မုၢ်တဘၣ်ပျဲပူၤအီၤနီတဂၤဒံး, မၤသံကွံာ်ပှၤ 450 န့ၣ် လၢတၢ်နာ်န့ၢ်ကစၢ်ယွၤ. အဃိသတးန့ၣ် အဝဲကဲဝဲဒၣ်ယွၤအခ့အပှၤနီၢ်နီၢ်တဂၤလၢ လံာ်စီဆှံပာ်ဖျါထီၣ်ဝဲဒၣ်လၢ အဝဲမ့ၢ်ဝဲဒၣ် servant leadership စဲးနီၣ်တဂၤ, မ့ၢ်တၢ်ခ့တၢ်ပှၤစဲးနီၣ်တဂၤ, လၢတၢ်မ့ၢ်တၢ်တီလၢတၢ်နာ်ကစၢ်ယွၤအပူၤန့ၣ် တဟ့ၣ်ဆူၣ်နီတဘျီဘၣ်. မၤတၢ်မ့ၢ်တတီ, လံာ်စီဆှံပာ်ဖျါဒၣ်တုၤဒၣ်လဲာ်လၢ အဝဲဒၣ်က့ၤထီၣ်သမူဒံးလၢမူခိၣ်လီၤ. သုနၢ်ဟူဘၣ်လီၤ. လီၤလိၢ်လီၤလးဒိၣ်မး. ဒီးအဝဲဒၣ်ဃုထံၣ်တထံၣ်န့ၣ် wilderness text, တၢ်လၢ wilderness text န့ၣ် ယဆိကမိၣ်န့ၣ် အဝဲပာ်ဖျါဖဲလၢအဝဲဒၣ် 2 မိၤၡ့အဆၢဒိၣ် 2, ဒီးအဆၢဒိၣ် 3 န့ၣ် ပကထံၣ်ဘၣ်လၢ စီၤမိၤၡ့အဂ့ၢ်အကျိၤလီၤ. စီၤမိၤၡ့လၢပှၢ်မုၢ်ကနၢဧိၤဆှၢပှၤအံၣ်စရ့လးဖိ အနံၣ် 40 ကစၢ်ယွၤအဲၣ်ဒိးဝဲဒၣ်လၢ အဝဲကပလၢၢ်ဘၣ်ဝဲယွၤအသးစီဆှံမၤတၢ်လၢအပူၤ, ကစၢ်ယွၤအဲၣ်ဒိးဝဲဒၣ်လၢ အဝဲကဒိးန့ၢ်ဘၣ်ကထံၣ်ဝဲဒၣ်ယွၤအမ့ၢ်အတီတဂၤလၢအတၢ်ဆှၢပှၤဂီၢ်မုၢ်, ပှၤဂီၢ်မုၢ်လၢကထိလၢကလးကအုကစွါကိးမုၢ်နံၤဒဲး နမၤပ့ၢ်ဧါ, နမၤတပ့ၢ်ဘၣ်, နခိၣ်သၣ်ဃံဆါလီၤ. ထဲန့ၣ်ပဖိခံဂၤမ့ၢ်ဟီၣ်တပှၢ်တၢၢ် ခိၣ်သၣ်ဃံဆါခိၣ်နူာ်စိးဒီး နကွၢ်နမါတဂ့ၤလၢၤဘၣ်, အဝဲန့ၣ်သပှၢ်ကတၢၢ်လီၤ. တဘျီတခီၣ်နလဲၤမၤတၢ်န့ၣ်က့ၤ နဖိမ့ၢ်ဟီၣ် နခိၣ်သၣ်ဃံကိၢ်သွးဒီး စီၤမိၤၡ့မၤဝဲပှၤဂီၢ်မုၢ်သ့ၣ်တဖၣ်န့ၣ်တစှၤဘၣ်. အဃိသတးန့ၣ် လံာ်စီဆှံပာ်ဖျါဝဲဒၣ်လၢအဝဲမ့ၢ်ပှၤသးစူၤကတၢၢ်လီၤ. မ့ၢ်စဲဃဲၤလီၤ ဒီပုၢ်ဝဲၢ်ဧၢ, ပှၤကညီအဂၤပှဲၤပှဲၤအံၤ တဲတၢ်သ့အဂၤပှဲၤပှဲၤလီၤ, လၢကလးတဲတၢ်သ့လၢအကလးလီၤ. နဒိကနၣ်အီၤတကဲဘၣ်. ပအိၣ်လၢကီၢ်အဲၤကူပတူးန့ၣ် ပဘၣ်တၢ်ဂ့ၤဒိၣ်န့ၢ်ဒံး, နဟဲထုးထီၣ်ပှၤဘၣ်မနုၤအဃိလဲၣ်. ပမ့ၢ်အိၣ်လၢန့ၣ် ပမ့ၢ်သံမးသးဒီးဒံး, နဟဲပာ်ပှၤလၢပှၢ်မုၢ်ကနၢအံၤန့ၣ် နအဲၣ်ဒိးဟဲဘုၣ်သံပှၤ, နအဲၣ်ဒိးဟဲလုၢ်သံပှၤလၢပှၢ်မုၢ်ကနၢဘၣ်. ပှၤကအုကစွါသ့ၣ်တဖၣ် တုၤ တုၤဒၣ်လဲာ်လၢစီၤမိၤၡ့ခိၣ်နူာ်စိၤဒီး စီၤမိၤၡ့ဒီး ကစၢ်ယွၤဘၣ်တဲအါလိာ်သးလံာ်စီဆှံပူၤ, နမ့ၢ်ဖးဖဲ 1 မိၤၡ့အဂ့ၢ်ဆူညါနဖး လံာ်စီဆှံသ့ၣ်တဖၣ်နဖးအီၤ နမ့ၢ်ဖးလၢတၢ်သူၣ်အိၣ်သးအိၣ်န့ၣ် တဘျီတခီၣ်လီၤနံၤမုာ်ဒိၣ်မး, နဖးလံာ်စီဆှံမုာ်ထီၣ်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  တုၤလၢလံာ်တဘ့ၣ်န့ၣ် ဝဲကဲထီၣ်က့ၤတၢ်လံာ်တဘ့ၣ်လၢအမုာ်, နမ့ၢ်တဖးန့ၣ် နကွၢ်လီၤထံဂီၤတၢ်ကၢၣ်နသးလီၤ. တၢ်လီၤစၢၤလီၤသွဲၣ်သ့ၣ်တဖၣ် နဖးအီၤတၢ်ကၢၣ်နသးဒိၣ်မး. အဃိသတးန့ၣ် ကစၢ်ယွၤမၤကွၢ်ပှၤလၢ ကစၢ်ယွၤဆှၢပှၤလၢပှၢ်မုၢ်ကနၢ မၤကွၢ်ပှၤ, ပလဲၤခီဖျိအီၤမ့ၢ်န့ၢ်မးဒီး ပကတုၤလၢကီၢ်တၢ်စံးပာ်လီၤ. မ့မ့ၢ်နၤယၤတခီမး ကစၢ်ယွၤမၤကွၢ်ပှၤ ဆှၢပှၤဖျီၣ်, ဆှၢပှၤလၢဘၣ်ကီဘၣ်ခဲဒဲကဝီၤပူၤ ပတူၢ်ဘၣ်လံ. ပှၤကိးပှၤလၢ ထွံၣ်မ့ၢ်ကၢၣ်ဒီးပှၤဒိလီၤပှၤလၢထွံၣ်ဒိၣ်ကၢ်သဲးနီၤ, ပှၤဒိလီၤပှၤပတၢၢ်တုၤလၢထွံၣ်ညါ, ဘၣ်ဆၣ်ဒီးကစၢ်ယွၤဆှၢပှၤလီၤလိၢ်လီၤလးဒိၣ်မး, တုၤလၢမုၢ်မဆါတနံၤ ဖဲမၤလိဘၣ်တၢ်လၢကီၢ်အီစထြ့လယါလီၤ. ပှၤဒိၣ်ပှၤထီကဟဲဘၣ်ဒ်သိးပှၤတညီဘၣ် ဒီပုၢ်ဝဲၢ်ဧၢ, ဘၣ်သူကျိၣ်စ့အါဒိၣ်မး. ကစၢ်ယွၤဆှၢပှၤန့ၣ်တလၢာ်က့နီတဘးဘၣ်, တၢ်ဆိၣ်ဂ့ၤသ့ၣ်တဖၣ်န့ၣ်လၢပှဲၤလီၤ. တၢ်နုၢ်သံကနဲစီလၢလၢပှဲၤပှဲၤလီၤ. လုၢ်အီၣ်လုၢ်အီပှၤမုၢ်ဆါစဲးလၢမုၢ်နၤ တလီၤတိာ်နီတဘျီဘၣ်. ပတဘၣ်ကိၢ်ဘၣ်ဂီၤဘၣ်, ပအိးထီၣ်ပတပၢၤခိၣ်မ့ၤပပှဲၤလီၤ. ဆၢကတီၢ်ခဲခါအံၤ ပပှၤကလုာ်အိးထီၣ်မ့ၤတပၢၤခိၣ်မ့ၤတအိၣ်လၢၤဘၣ်, ပကွၢ်တပၢၤသီၣ်ဃိဃိဃိလၢသုနီၢ်ဆဲးဂၤသုတူၢ်ဘၣ်ယၤ, ပဝဲမိၢ်ပၢ်သ့ၣ်တဖၣ်လဲၤခီဖျိဘၣ်လီၤ. မ့ၤန့ၣ် အကိၣ်ဘီအိၣ်တ့ၢ် ပဘၣ်ကွၢ်အီၤဒံး, ပစုကဘုၣ်လီၤဒီးတပၢၤ, ပစုကဘုၣ်လီၤဒီးထံဝံၤ ပဝၤဒီးပအီၣ်ဒံး ပတလူအံၤခီလီၤလီၤဘၣ်, ပပာ်ကဲလၢမ့ၤစုၣ်ထံမး, ပအီၣ်ပသးခုလီၤ. ဘၣ်ဆၣ်ဒီးမုၢ်မဆါတနံၤညါ ကစၢ်ယွၤဆှၢပှၤလီၤလိၢ်လီၤလးဒိၣ်မး, အဃိသတးန့ၣ် ဒီးအဝဲဒၣ်လွံၢ်ထံၣ်တထံၣ်န့ၣ် misunderstanding text လၢကစၢ်ယွၤတၢ်ဃုထၢပှၤအပူၤန့ၣ် အဝဲသူစ့ၢ်ကီးဝဲဒၣ်တၢ်နၢ်ပၢၢ်ကမၣ်, တၢ်နၢ်ပၢၢ်ကမၣ်တခါန့ၣ်ကီဒိၣ်မး, ပတၢ်ထံၣ်တလီၤပလိာ်ဘၣ်, ပတၢ်နၢ်ပၢၢ်ကမၣ် ကစၢ်ယ့ၣ်ၡူးခရံာ်ဒၣ်လဲာ်န့ၣ် အပျဲၢ်ဖိသ့ၣ်, အပျဲၢ်အဘီၣ်လၢပိာ်အခံ, တုၤဒၣ်လဲာ်လၢပမ့ၢ်တဲလၢစီၤပ့းတရူးလၢ အနာ်အီၤကစၢ်ယ့ၣ်ၡူးခရံာ်လၢတဲဝဲ နမ့ၢ်ယွၤလၢအမူဝဲတဂၤအဖိခွါလီၤန့ၣ် ဖဲတၢ်ဖီၣ်ကစၢ်ယ့ၣ်ၡူးခရံာ်န့ၣ် အဝဲသးဒ့ဒီ, အတၢ်နာ်န့ၣ်ကစၢ်ယ့ၣ်ၡူးခရံာ်တအိၣ်လၢၤဘၣ်ဒီး ပိာ်သကွံာ်ထီၣ်ဝဲဒၣ်အခံ လံာ်စီဆှံပာ်ဖျါဝဲဒၣ် ဒ်သိးကစၢ်ယွၤ ကစၢ်ယ့ၣ်ၡူးခရံာ်န့ၣ် ကမၤတၢ်တမံၤမံၤ ဝဲဆိကမိၣ်ကမၣ်လၢကစၢ်ယ့ၣ်ၡူးခရံာ်ကထုးထီၣ်စိကမီၤဒ်ဂီၤ ပှၤသ့ၣ်တဖၣ်န့ၣ် ကလီၤဃံၤကွံာ်ခဲလၢာ်ခဲဆ့, မ့မ့ၢ်တခီ ကစၢ်ယ့ၣ်ၡူးခရံာ်တူၢ်တၢ်ဒ်ပှၤဂံၢ်စၢ်ဘါစၢ်အသိး အဝဲအတၢ်နၢ်ပၢၢ်ကမၣ်ဒိၣ်မး. အဃိသတးန့ၣ် နၤယၤပဝဲပှၤခရံာ်ဖိလၢ ပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ် ပစူၢ်က့ၤနာ်က့ၤယွၤအဖိသ့ၣ်တဖၣ် ပကတဲပှၤလၢကစၢ်ယ့ၣ်ၡူးခရံာ်အဂ့ၢ်လၢမၤတၢ်သ့, ပဘါထုကဖၣ် ဒီးတၢ်တလီၤလးတမၤတၢ်ဒီးပှၤနီတမံၤ, ပအိၣ်တၢ်ဒ်လၢလီၤ ပနၢ်ပၢၢ်ကမၣ်စ့ၢ်ကီးလီၤ. ဘၣ်ဆၣ်ဒီး ကစၢ်ယွၤကလုၢ်ကထါတဲဝဲဒၣ်လၢပကဘၣ်ဖှံတၢ် ဒီပုၢ်ဝဲၢ်ဧၢ, ပဖှံတၢ်မ့ၢ်ဝံၤန့ၣ် ပသုတကိၢ်သးဂီၤလၢ အကမဲထီၣ်ဒ်လဲၣ်ဒ်လဲၣ်တဂ့ၤ, မ့မ့ၢ်တခီန့ၣ် ဟီၣ်ခိၣ်ကဒုးဒိၣ်ထီၣ်ဝဲလီၤ. အဃိသတးန့ၣ် ယွၤကလုၢ်ကထါလၢပတဲအီၤန့ၣ် ပတဲအီၤမ့ၢ်ဝံၤဒီး ပဘၣ်သူၣ်မံသးမံလီၤ. တၢ်လၢကအီၣ်ဂီၤကွံာ် သူၣ်ကံၢ်သးလဲလၢအကိၤတဖျၢၣ်န့ၣ် မ့ၢ်ဒၣ်ယွၤကလုၢ်ကထါလီၤ. ပသုတနၢ်ပၢၢ်ကမၣ်ပကစၢ်ယ့ၣ်ၡူးခရံာ်တဂ့ၤ, ပသုတနၢ်ပၢၢ်ကမၣ်ယွၤကလုၢ်ကထါတဂ့ၤ, ပသုတနၢ်ပၢၢ်ကမၣ်ယွၤလၢပစူၢ်က့ၤနာ်က့ၤအီၤတဂၤတဂ့ၤန့ၣ်လီၤ. အဃိသတးန့ၣ် ကစၢ်ယွၤဒုးအိၣ်ထီၣ်စ့ၢ်ကီးဝဲဒၣ်ဒီး misunderstanding text န့ၣ်လီၤ. အဃိသတးန့ၣ် ပကဘၣ်ပာ်သူၣ်ပာ်သး, အဃိသတးန့ၣ် ပဝဲနၤယၤ ခရံာ်ဖိလံၤပျဲၢ်ဘီၣ်လၢမုၢ်မဆါတနံၤညါအံၤ, တနံၤညါအံၤလၢဖဲခီအ့ၣ်နီၤလီၤပသး လၢတၢ်ကတိၤဖိနွံဖျၢၣ်ဝဲအံၤန့ၣ် ပနာ်သပှၢ်တၢၢ်လၢကကဲထီၣ်စ့ၢ်ကီးတၢ်ဂံၢ်တၢ်ဘါလၢ ယွၤပှၤဂီၢ်မုၢ်သ့ၣ်တဖၣ်အဂီၢ်, ပဝဲမိၢ်ပၢ်သ့ၣ်တဖၣ်စ့ၢ်ကီး ပကဒိၣ်ထီၣ်ထီထီၣ်လၢတၢ်စူၢ်တၢ်နာ်, တဘျီတခီၣ်ဒီးပဘါထုကဖၣ်န့ၣ် ကလၢကပှဲၤလီၤ. တဘျီတခီၣ်ဒီးပဘါထုကဖၣ်န့ၣ် ပတဒိးန့ၢ်ဘၣ်တၢ်စံးဆၢအိၣ်ဒံးလီၤ. ပမ့ၢ်တဒိးန့ၢ်ဘၣ်တၢ်စံးဆၢန့ၣ် ပဘၣ်သ့ၣ်ညါအီၤလၢ time text တၢ်ဆၢကတီၢ်လၢပဂီၢ်န့ၣ် တဘၣ်ဒံးဘၣ်အဃိလီၤ. အဃိသတးန့ၣ် မ်ပကအိၣ်ဒီးတၢ်နာ်န့ၢ်ကစၢ်ယွၤ, မ်ပကအိၣ်ဒီးတၢ်သူၣ်မံသးမံ, မ်ပကအိၣ်ဒီးတၢ်သးစုကတုၤလၢယွၤအပူၤဒီးလၢပပှၤကလုာ်အဂီၢ်န့ၣ်တက့ၢ်. မ်ယွၤဆိၣ်ဂ့ၤက့ၤကလုၢ်ကထါ ဆိၣ်ဂ့ၤပှၤကိးဂၤဒဲးန့ၣ်တက့ၢ်. တၢ်ဘျုး.